ယဲန့ၣ် ယမံၤပှၤကိးလၢစီၤ Albert ဆူဘီနီၤ, ဒီးလၢပှၤတၢ်ဆၢအကျါစ့ၢ်ကီးန့ၣ် တသ့ဘၣ်သ့ဘၣ် ယဂုာ်ကျဲးစၢးဃုဂဲၤဘၣ်နီၤ. ဒီးဒ်သိး KYO အတၢ်ပၢဆှၢရဲၣ်ကျဲၤအဖီလာ်န့ၣ် ပကတဲဝဲဒၣ်ဒ်လဲၣ်န့ၣ် ကိးလၢ KYRT ဘၣ်နီၤ, Karen Youth Research Team ဘၣ်နီၤ, ယမ့ၢ်ပှၤမၤသကိးတၢ်ဖဲန့ၣ်တဂၤစ့ၢ်ကီးလီၤဘၣ်နီၤ. အဃိသတး မ့ၢ်ဘၣ်တဲလီၤတၢ်န့ၣ် ယမ့ၢ်ဒၣ်တၢ်ဆၢလၢအမၤသကိးတၢ်ဒီး ပကညီတၢ်ဆၢကရၢ KYO န့ၣ်လီၤ. မ့မ့ၢ် KYO အတၢ်အိၣ်ဟဲကဲထီၣ်အသးဒီးအတၢ်ကွၢ်ထံဆိကမိၣ်တၢ်အတၢ်တိာ်ဘၣ်နီၤ, တဖၣ်ဒ်ပကွၢ်လၢအဂ့ၤလီၤဘၣ်နီၤ, အခီပညီဒီးစံးဒၣ်န့ၣ် တၢ်က့ၤရိဖှိၣ်ပာ်ဖှိၣ်က့ၤကညီတၢ်ဆၢတဖၣ်, ဒီးကညီတၢ်ဆၢတဖၣ်စ့ၢ်ကီးန့ၣ် မ့ၢ်ဝဲဒၣ်စၢသွဲၣ် လၢမုၢ်တနံၤန့ၣ် အကဘၣ်ဖီၣ်ထီၣ်ဖံးထီၣ်က့ၤဝဲဒၣ် တၢ်ဖံးတၢ်မၤလၢ ခိၣ်နၢ်တဖၣ်မၤတဘၣ်အီၤနီၤ, ပကတဲဒ်လဲၣ်. ဒီး KYO န့ၣ် တၢ်အံၤဒုးကဲထီၣ်အတၢ်တိာ်န့ၣ်မ့ၢ်ဒ်သိး တၢ်ပၢၢ်ဆၢပူၤအံၤန့ၣ် ပှၤလၢကတီခိၣ်ရိၣ်မဲတၢ်တဖၣ် ဒ်သိးအစၢသွဲၣ်သုတထီၣ်တဲာ်တဂ့ၤအဂီၢ် generation to generation န့ၣ် ဟ့ၣ်လီၤအသးဆူ ဖီၣ်လီၤသးဆူကန့ၢ်ကသ့အဂီၢ် တၢ်အံၤဒုးကဲထီၣ်ဒ်န့ၣ်ဒီး တၢ်ဆၢတဖၣ်န့ၣ် ပမ့ၢ်ဘၣ်တဲန့ၣ် အဝဲကဘၣ်ကရၢကရိထီၣ်က့ၤအသး ဒီး မၤလိန့ၢ်အသး ဒ်သိးခါဆူညါကတီခိၣ်ရိၣ်မဲတၢ်ဒ်လဲၣ်ဘၣ်နီၤ. အဃိသတးလၢယအဲၣ်ဒိးတဲန့ၣ် KYO န့ၣ်မ့ၢ်ဝဲဒၣ် ကရၢတဖုလၢကညီတၢ်ဆၢတဖၣ်အကျါ ဒ်သိးအကမၤလိဟံးန့ၢ် သ့ၣ်ညါအါထီၣ်ဝဲဒၣ်တၢ်ပၢၢ်ဆၢတၢ်ဖံးတၢ်မၤ ဒီးကဟံးထီၣ်ဖီၣ်ထီၣ်ဝဲဒၣ်ခါဆူညါတၢ်တီခိၣ်ရိၣ်မဲအဂီၢ်လီၤဘၣ်နီၤ. KYO န့ၣ် ပမ့ၢ်ဘၣ်တဲအတၢ်ဂံၢ်စၢ်ဘါစၢ်အိၣ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့ဒီး တၢ်လၢအမၤဝဲသ့အဖီၣ်ဝဲတုၤအလဲၤဝဲတုၤဒီးအမၤဝဲန့ၣ်ဒီးအဂုာ်ကျဲးစၢးဒီးအမၤဝဲလီၤဘၣ်နီၤ. အဒိန့ၣ် ပကိးလၢ KYO Karen Youth Organization န့ၣ် အကျၢၤဘၢကွံာ်ဝဲဒၣ်ကညီတၢ်ဆၢခဲလၢာ်ခဲဆ့လီၤဘၣ်နီၤ. အခီပညီန့ၣ် နမ့ၢ်ကညီတၢ်ဆၢလၢအိၣ်ဖဲလဲၣ်ဖဲလဲၣ်န့ၣ် နဘၣ်ဃးဒီးကညီတၢ်ဆၢကရၢလီၤ. ဘၣ်ဆၣ်သနာ်က့န့ၣ် KYO န့ၣ် ဟူးဂဲၤဒီးမၤတၢ်န့ၣ် အတုၤဒၣ်ထဲကီၢ်သူလ့ၤဟီၣ်ကဝီၤဖဲ KNU ပာ်လီၤဝဲဒၣ်တၢ်ပၢတၢ်ပြးတုၤအလီၢ်လီၤဘၣ်နီၤ. အဒိသုးက့ကီၢ်ရ့ၣ်နွံဘ့ၣ် တၢ်ပမ့ၢ်တဲန့ၣ် ဟဲအါထီၣ်ဝဲဒၣ်ဖဲ ကီၢ်ဆၢန့ၣ် ပကထံၣ်ဘၣ်ဒဲကဝီၤတၢ်ဆၢတဖၣ်အိၣ်လီၤ. အဟီၣ်ကဝီၤန့ၣ် အစုတုၤခီၣ်တုၤဒၣ်ထဲန့ၣ်လီၤဘၣ်နီၤ. အတၢ်ဂံၢ်စၢ်ဘါစၢ်ဒုးအိၣ် ဒီးတကပၤတကပၤန့ၣ် ကညီတၢ်ဆၢလၢအိၣ်လၢကီၢ်ချၢ ကီၢ်ချၢန့ၣ် ယအဲၣ်ဒိးတဲဒ်လဲၣ် ပတဲဒီးပ KNU အတၢ်ပၢတၢ်ပြးတတုၤအလီၢ်တဖၣ်ဘၣ်နီၤ. ပကီၢ်အချၢတဖၣ်စ့ၢ်ကီးန့ၣ် မ့ၢ်ထံၣ်မ့ၢ်သ့ၣ်ညါအါထီၣ်ဝဲဒၣ်လၢ KYO န့ၣ် ဘၣ်ဃးဒီးအဝဲသ့ၣ် KYO တၢ်ဖံးတၢ်မၤအံၤန့ၣ် မ့ၢ်တၢ်လၢအဆီၣ်ထွဲမၤစၢၤဝဲဒၣ် KNU တၢ်ဖံးတၢ်မၤ, မ့ၢ်တၢ်လၢအဆီၣ်ထွဲမၤစၢၤဝဲဒၣ် တၢ်ပၢၢ်ဆၢတၢ်ဖံးတၢ်မၤဒ်န့ၣ်အဃိသတးဒီး မ့ၢ်ပာ်ဖှိၣ်မၤသကိးတၢ်အါထီၣ် ဖီၣ်လီၤသးဆူမ့ၢ်န့ၢ်အါထီၣ်အဃိသတးန့ၣ် ဘၣ်သ့ၣ်သ့ၣ်န့ၣ် ပကတဲ ပကညီတၢ်ဆၢတၢ်ပာ်ဖှိၣ်ထီၣ်အသးအံၤန့ၣ် အဂံၢ်ဘါဆူၣ်ထီၣ်ဝဲဒၣ်ကသ့ဘၣ်နီၤ. ဘၣ်ဆၣ်ကဲတကီၢ်ခါဒုး KYO တၢ်တီခိၣ်ရိၣ်မဲအပူၤန့ၣ် လဲၤဝဲန့ၣ်ဒၣ်ဖဲတၢ်လၢမၤဝဲန့ၣ်အပတီၢ်လီၤဘၣ်နီၤ. ပကတဲဒ်လဲၤလၢဝ့ၢ်တကူၣ်တတုၤဘၣ်, လဲၤလၢထံတၢ်စုတတုၤဘၣ်, လဲၤလၢ ကီၢ်ပယီၤထးခီတတုၤဘၣ်. ကညီတၢ်ဆၢကရၢပှဲၤဒီး 35 နံၣ်အံၤန့ၣ် ယအဲၣ်ဒိးဟ့ၣ်တခူထီၣ်ကညီတၢ်ဆၢလၢဟီၣ်ခိၣ်ဒီဘ့ၣ်အံၤတဖၣ် ကပာ်ဖှိၣ် ကထိၣ်ဃူထိၣ်ဖိးလီၤက့ၤအသး ဒီးကပာ်ဖှိၣ်မၤသကိးက့ၤတၢ် ဒ်သိးပကတုၤလၢပတၢ်ပၢၢ်ဆၢအဖီတၢၣ်အဂီၢ်န့ၣ်လီၤဘၣ်နီၤ. ယတဲဒ်န့ၣ် တၢ်ဘျုး. ယဲယမံၤနီၢ်အဲၣ်လွဲၢ်ဝါ, ခဲအံၤယမၤလိလၢသဝဲခံကၠိ, ယအိၣ်လၢဒဝဲၢ်ဃီ, မ်ကညီတၢ်ဆၢကိးဒံနီၢ်ဂၤဒဲး ခိၣ်နၢ်မ့ၢ်ဂ့ၤ, ကညီတၢ်ဆၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကညီတၢ်ဆၢလၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢထံဂုၤကီၢ်ဂၤမ့ၢ်ဂ့ၤ, ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, အဲၣ်ဒိးတဲဒ်န့ၣ်လီၤ. ပမ့ၢ်ကညီတၢ်ဆၢ, ပမ့ၢ်တၢ်ဆၢန့ၣ် ပအိၣ်ဒီးတၢ်ဂံၢ်တၢ်ဘါ တၢ်သ့တၢ်လၢ်, ဝံၤဒီး ပတၢ်သ့တၢ်လၢ်န့ၣ် တဂၤတဂၤန့ၣ် တဒ်သိးလီၤအသးဘၣ်. အဃိန့ၣ် လၢပပှၤကလုာ်အဂီၢ်န့ၣ် တမ့ၢ်ထဲလၢပကဘၣ်ဖီၣ်စုကဝဲၤမၤတၢ်ဘၣ်, ဒီးဖဲနအိၣ်အလီၢ်, ဖဲနမၤတၢ်တမံၤဂ့ၤတမံၤဂ့ၤန့ၣ် မၤလၢအဂ့ၤကတၢၢ်, ဒီးသ့ၣ်ညါလီၤနတၢ်မ့ၢ်တၢ်, နဘၣ်ထွဲဒီးမနုၤလဲၣ်န့ၣ် သ့ၣ်ညါလီၤက့ၤနသး, ဒီးတၢ်မၤလၢနမၤဒီးမၤအဂ့ၤကတၢၢ်, ဝံၤဒီးဘၣ်သးပ့ၤနီၣ်နပှၤကလုာ်တဂ့ၤ. ယအဲၣ်ဒိးတဲ ပမ့ၢ်သ့ၣ်ညါပပှၤကလုာ် ပမ့ၢ်မတၤလဲၣ်, ဒီးပမ့ၢ်သ့ၣ်ညါပဘၣ်ထွဲဒီးမတၤလဲၣ်, ဒီးပမ့ၢ်ပသးပူၤန့ၣ် ပမ့ၢ်အိၣ်ဒီးပပှၤကလုာ်တၢ်အဲၣ်သးသဟီၣ်န့ၣ် ပမ့ၢ်မၤတၢ်န့ၣ် ပကမၤလၢအဂ့ၤလီၤမး. အဃိန့ၣ် ခီဖျိလၢနမ့ၢ်မၤတၢ်လၢအဂ့ၤဒီး နပှၤကလုာ်ကပၢကဖုလၢဘၣ်သးလၢနခိၣ်, ဒီးကကဲထီၣ်တၢ်ဂ့ၤလၢနပှၤကလုာ်အဂီၢ်မး ဆိကမိၣ်ယဲ ယအဲၣ်ဒိးတဲဒ်န့ၣ်ဝဲဒၣ်. ယမံၤ စီၤကိဒီး ဟံးမူဒါခဲခဲအံၤဒီးလၢကညီသးစၢ်ကရၢ လၢလီၢ်ခၢၣ်သး အဲၣ်ဒိးဟ့ၣ်ဂံၢ်ဟ့ၣ်ဘါသးစၢ်ဒ်ပအဲၣ်ဒိးတဲလၢ ပတဲလဲၣ် ပမ့ၢ်ဝဲဒၣ်သးစၢ်လီၤ. ဒီးပမ့ၢ်ဝဲဒၣ်ပှၤရ့ဒိၣ်လီၤ. ကလုာ်တကလုာ် ဒုးဆိကမိၣ်ပှၤရ့ဒိၣ်တမ့ၢ်ပှၤသးစၢ် စိၤတစိၤဘၣ်တစိၤ ပတဲလဲၣ် ပတၢ်လဲၤထီၣ်လဲၤထီအဖီခိၣ်န့ၣ် ဒိးသန့ၤသးလၢပှၤသးစၢ်မ့ၢ်နီၤ. ဒီးနန့ၣ်အသိးတၢ်ကူၣ်ဘၣ်ကူၣ်သ့နၤန့ၣ် ပတဲလၢဒိးသန့ၤထီၣ်သးလၢပှၤသးစၢ်လီၤ. အဃိန့ၣ် ပှၤသးစၢ်သ့ၣ်တဖၣ်ဒ်န့ၣ် ပတဲလၢပကဘၣ်ဂဲၤလိာ် ပကဘၣ်မၤသကိး တဲလဲၣ်တဂၤတဂၤလၢအလီၢ်သနၢၣ်ဒၣ်ဝဲ လၢဒ်ပတၢ်သ့အိၣ်ဒီးပှၤန့ၣ်မ့ၢ်နီၤ. ပကပာ်ဃုာ်ပာ်ဂီၢ်လၢပကရၢမိၢ်ပှၢ် တၢ်ဟူးတၢ်ဂဲၤ တၢ်ဖံးတၢ်မၤအပူၤမ့ၢ်ဂ့ၤ တၢ်အိၣ်ဆၢထၢၣ်အပူၤမ့ၢ်ဂ့ၤ ဒီးဒ်န့ၣ်အသိးပ KYO ပတဲလဲၣ် KYO ကညီသးစၢ်ကရၢ အတၢ်ဂဲၤလိာ်အပူၤမ့ၢ်ဂ့ၤန့ၣ် ပဆၢမုၢ်လၢ်စ့ၢ်ကီးလၢပှၤသးစၢ်သ့ၣ်တဖၣ်န့ၣ် ကဟဲပာ်ဃုာ်ပာ်ဂီၢ်အါအါ မ့ၢ်လဲၣ် ပတဲလဲၣ်ထဲလီၤပသးစၢ်ကရၢ KYO EC ဒၣ်ဝဲန့ၣ် ပမၤတသ့ဘၣ်. ဒီးဒ်န့ၣ်အသိးထဲကရၢဖိန့ၣ် ပမၤတသ့ဘၣ်. အဃိန့ၣ် ပဘၣ်ပာ်ဖှိၣ်မၤသကိး ပဘၣ်လဲၤသကိးတၢ်လီၤ. ဒ်သိးပတၢ်မုၢ်လၢ်ကွၢ်စိလၢ KYO တၢ်မုၢ်လၢ်ကွၢ်စိ တၢ်ကတုၤလီၤထီၣ်ဘးအဂီၢ် ဒီးဒ်န့ၣ်အသိးလၢပ KNU အန့ၣ်ဂ့ၤ တၢ်ဂဲၤလိာ် တၢ်မုၢ်လၢ်ကွၢ်စိဖီတၢၣ်ကတုၤလီၤထီၣ်ဘးအဂီၢ်န့ၣ် ပတဲလၢ ပဝဲသးစၢ်သ့ၣ်တဖၣ်န့ၣ် ပဘၣ်ပာ်ဖှိၣ်မၤသကိးမ့ၢ်နီၤ. ဒီးဘၣ်နုာ်လီၤပာ်ဖှိၣ်မၤသကိး နုာ်လီၤဂဲၤလိာ်သကိးတၢ်လီၤန့ၣ် အဲၣ်ဒိးတဲကညီသးစၢ်သ့ၣ်တဖၣ်ဒ်န့ၣ်မ့ၢ်နီၤ. ယဲယမံၤလၢ န့ၢ်ကီၢ်စ့, န့ၢ်ကီၢ်စ့, အဝဲဒၣ် ကတီၢ်ခဲအံၤန့ၣ် ယဟံးမူဒါ ဒ်သိး ကညီကၠိဖိပှၤဘျးစဲကရူၢ် KSG အပှၤကလီၢ်ဆ့ၣ်နီၤ, အဝဲ KYO ကညီသးစၢ်ကရၢ တၢ်ဒုးအိၣ်ထီၣ်အိၣ်ဒီးတၢ်ပညိၣ် တၢ်ကွၢ်စိလၢပှဲၤပှဲၤလၢကကဲထီၣ်က့ၤဝဲဒၣ် တၢ်ပၢဆှၢပကရၢမိၢ်ပှၢ်အသးဒ်သိး အဃိန့ၣ် အဝဲသ့ၣ်ဟူးဂဲၤဝဲ အဂ့ၤဒိၣ်မး မ့ၢ်ကွၢ်ကဒါက့ၤ, ဘၣ်ဆၣ်ဒီးပမ့ၢ်ကွၢ်က့ၤလၢ KYO အံၤန့ၣ် တကွၢ်ဖးလဲၢ်လီၤ. Karen Youth Organization အဝဲန့ၣ် ကညီဖိခဲလၢာ်ခဲဆ့ ကညီသးစၢ်တၢ်ကရၢကရိအဃိန့ၣ် အဝဲန့ၣ် represent ဝဲဒၣ် ကညီဒီကလုာ် မ့ၢ်တဲသ့စ့ၢ်ကီးလီၤ. ကညီဒီကလုာ်သးစၢ်ကရၢအဃိန့ၣ် ကညီသးစၢ်ကရၢမ့ၢ်နီၤ. အဃိဒီး တၢ်တီခိၣ်ရိၣ်မဲ စိၤတစိၤ ပထံၣ်ဘၣ်သးကမုၢ်မဆါန့ၣ် ကညီသူၣ်ဘီၣ်သးစၢ်သ့ၣ်တဖၣ် စီၣ်မဲာ်စီၣ်နါ ထီၣ်အါမး, အိၣ်လၢပှၤထံပှၤကီၢ် အိၣ်လၢဘီခိၣ်ဘီကွီၤ အိၣ်လၢထံဂၤကီၢ်ဂၤ, အဝဲန့ၣ် တၢ်ဒုးအိၣ်ထီၣ် Karen Youth Organization သ့ၣ်တဖၣ်အိၣ်ဝဲ, ဒီးလၢထံပူၤကီၢ်ပူၤ လၢကီၢ်ဆၣ်ပတီၢ်ကီၢ်ရ့ၣ်ပတီၢ်န့ၣ် အိၣ်စ့ၢ်ကီးဒီး KYO, အဃိဒီးတၢ်တီခိၣ်ရိၣ်မဲန့ၣ် အဝဲဒၣ်လၢလီၢ်ခၢၣ်သး အဝဲဒၣ် ကွၢ်လၢဆၢကတီၢ်ခဲအံၤန့ၣ် ဂ့ၤထီၣ်ဖးဒိၣ်လီၤ, ဂ့ၤထီၣ်ဖးဒိၣ်လီၤဒီး အသးစၢ် အတၢ်ပာ်ဃုာ်ပာ်ဂီၢ်သ့ၣ်တဖၣ်ဟဲအါထီၣ်လီၤ, ဟဲအါထီၣ်လၢကီၢ်ရ့ၣ်ကီၢ်ဆၣ်ပတီၢ်မ့ၢ် မ့ၢ်စ့ၢ်ကီးဝဲဒၣ်တၢ်ပၢဆှၢ အဝဲဒၣ်သးစၢ်တၢ်ကရၢကရိအသိးန့ၣ် အဝဲတၢ်ကီတၢ်ခဲတၢ်သးတၢ်ဒီးအဝဲသ့ၣ်, ဘၣ်ဆၣ်ဒီးအဝဲသ့ၣ် မၤသကိးဝဲဒၣ်ဒီးကရၢမိၢ်ပှၢ် အဝဲန့ၣ်ဒီး ဘူးဘူးတံၢ်တံၢ်အဃိဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဘၣ်လဲၤခီဖျိသကိးဒ်န့ၣ်, ဒီးပထံၣ်လၢတၢ်ဖံးတၢ်မၤသ့ၣ်တဖၣ်န့ၣ် ခဲခဲအံၤ ဖးထီၣ်အါထီၣ်ဝဲဒၣ်, အဃိဒီးသးစၢ်ပာ်ဃုာ်ပာ်ဂီၢ်အါထီၣ်အဃိန့ၣ် ထံၣ်လၢလီၤမံသူၣ်မံသးဒီးတၢ်လၢပကဘၣ် ဂံၢ်စၢ်စၢ်မၤဂ့ၤထီၣ် အဝဲဒၣ်အိၣ်အါမး, အဃိဒီး တၢ်လၢမၤတံၢ်ဝဲအဂ့ၤသ့ၣ်တဖၣ်န့ၣ် ထံၣ်လၢအိၣ်အါမးစ့ၢ်ကီးမ့ၢ်နီၤ.